အိၣ်ဆူၣ်ချ့ကိးဂၤ R2K ကွဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါဖ့ၤဘြူၤအါရံၤ 4 သီအနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကီၢ်ရ့ၣ်ဒူသထူၣ်ဟီၣ်ကဝီၤပူၤ သုးကီၣ်ကးအသုးခးလီၤကျိဖးဒိၣ်ဒီး drone တဖၣ်အဃိ ကမျၢၢ်ဘၣ်သံတဂၤဒီးဘၣ်ဒိဝဲခွံဂၤတၢ်ကစီၣ်, တနံၣ်အတီၢ်ပူၤ ကီၢ်ကရ့ၣ်နံၣ်ပူၤ ခီဖျိသုးကီၣ်ကးအမၤကမၣ်ပှၤဂ့ၢ်ဝီခွဲးယာ်တဖၣ်အဃိ လီၢ်ကဝီၤကမျၢၢ်လၢဘၣ်ဒိဒီးသံအိၣ်ထီၣ်တုၤ 100 ဃၣ်ဃၣ်အဂ့ၢ် KNHRG ထုးထီၣ်ပာ်ဖျါတၢ်ကစီၣ်, ဝ့ၢ်တကူၣ်ကလံၤဘၣ်အၢဘၣ်သီအါအဃိ တၢ်ဟ့ၣ်ကူၣ်အီၤလၢ တၢ်ကကးဘၢဘၣ်နါဒ့ခံတၢ်ကစီၣ်ဒီး ထဲဝၣ်ပဒိၣ်ဝဲၤကျိၤပူၤ တြီဃာ်ဝဲတၢ်သူ DC တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူသထူၣ် ကၠဲးထိၣ်ဒီးဘံလ့ကီၢ်ဆၣ်အပူၤ ဖဲလါဖ့ၤဘြူၤအါရံၤ 1 သီအနံၤန့ၣ် ခီဖျိသုးကီၣ်ကးအသုးခးလီၤကျိဖးဒိၣ်ဒီး drone တဖၣ်အဃိ လီၢ်ကဝီၤကမျၢၢ်လၢတၢ်ကမၣ်တအိၣ်ဘၣ်သံဝဲတဂၤဒီး ဘၣ်ဒိဝဲခွံဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. 2025 နံၣ် လါဖ့ၤဘြူၤအါရံၤ 1 သီအနံၤန့ၣ် တၢ်လဲၤဒုးသုးကီၣ်ကးအသုးကလၢၤ ခမရ 3 အံၤလၢ စၢၤပြဲၣ်တၢ်ဒုးအဃိ ဖဲ 10 နၣ်ရံၣ်အဆၢကတီၢ်န့ၣ် သုးကီၣ်ကးနီၣ်ဂံၢ် 44 ခီၣ်ချ့သုးရ့ၣ် ဆူၣ်ထီၣ်ဖီလာ် ခလရ 8 ခးလီၤကျိဖးဒိၣ် 15 ဖျၢၣ်ဃၣ်ဃၣ်ဒီး ခမရ 3 ခးလီၤဝဲ 13 ဖျၢၣ်ဃၣ်ဃၣ်အဃိ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ KNU ကၠဲးထိၣ်ကီၢ်ဆၣ် မဲၢ်လးသဝီကရူၢ်ဒီး ချောင်းပြကရူၢ်ပူၤအသိး လဲၤလီၤတဲာ်စ့ၢ်ကီးဝဲလၢ ဘံလ့ကီၢ်ဆၣ် ကၠါကွ့သဝီကရူၢ်ဒီး ကစဲကရူၢ်ပူၤအဂ့ၢ် တၢ်သ့ၣ်ညါဘၣ်လၢကီၢ်ရ့ၣ်ပှၤဘၣ်မူဘၣ်ဒါအအိၣ်န့ၣ်လီၤ. လၢတၢ်န့ၣ်အဃိ တည့ကိသဝီဖိလၢအမ့ၢ် ဒီးသးနူသးနံၣ် 62 နံၣ် ကျိဖးဒိၣ်အချံလီၤတဲာ်ပိၢ်ဖးဘၣ်သံဝဲအသိး အူတူလူသးနံၣ် 53 နံၣ်ဒီး ဒီးစၢ်နၢ်မိသးနံၣ် 42 နံၣ် ဘၣ်ဒိဘၣ်ထံးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ကမျၢၢ်ဟံၣ်ဃီတဖၣ် ကျိဖးဒိၣ်အချံဘၣ်ဒီး ဟးဂီၤကွံာ်ဝဲတကးဘၣ် ကၠါကွ့သဝီဖိအူပဲၣ်အကျီၢ်ဘၣ်သံတဒူၣ် ဘၣ်ဒိတဒူၣ် ထီၣ်ဘၣ်သံယဲၢ်ဒူၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. 2025 နံၣ် လါဖ့ၤဘြူၤအါရံၤ 1 သီအနံၤ 7 နၣ်ရံၣ် 30 မံးနံးအဆၢကတီၢ် သုးကီၣ်ကးအသုးနီၣ်ဂံၢ် 31 ဝး ကျိဖးဒိၣ်သုး ခးလီၤနါစိၤကျိဖးဒိၣ်အချံတဖျၢၣ်အဃိ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲ ကၠဲးထိၣ်ကီၢ်ဆၣ် ခယွဲသဝီကရူၢ် လ့ၣ်မ့ၣ်အူကျဲ တၢ်မၤလၢာ်ကပၤ ရဘၢၣ်ကျီၢ်အဃိ ရဘၢၣ်ဘၣ်မၤတၢ်ဖိခံဂၤ ကျိဖးဒိၣ်အချံဘၣ်အီၤဒီးဘၣ်ဒိဝဲန့ၣ်လီၤ. တနံၤဃီဖဲ 11 နၣ်ရံၣ် 30 မံးနံးအဆၢကတီၢ် သုးကီၣ်ကးအသုးနီၣ်ဂံၢ် 44 ခီၣ်ချ့သုးရ့ၣ် ဆူၣ်ထီၣ်ဖီလာ် ခမရ 2 ဝး 7 တ့ၢ်လီၤ drone မ့ၣ်ပိၢ်ဖဲ ကၠဲးထိၣ်ကီၢ်ဆၣ် ခယွဲသဝီကရူၢ် သီကွၢ်သဝီပူၤ ကျဲမုၢ်ကပၤအဃိ ကမျၢၢ်ဟံၣ်ဃီဟးဂီၤကွံာ်တဖျၢၣ်ဒီး ကမျၢၢ်ဖိဘၣ်ဒိဝဲလွံၢ်ဂၤန့ၣ်လီၤ. လၢန့ၣ်အမဲာ်ညါ မၤကဒီးဖဲ 5 နၣ်ရံၣ်အဆၢကတီၢ် သုးကီၣ်ကးအသုးဝဲန့ၣ် တ့ၢ်လီၤကဒီး drone မ့ၣ်ပိၢ်ဖဲသဝီအံၤအပူၤအဃိ သဝီဖိ အောင်စိန်ဦး သးနံၣ် 23 နံၣ် အခိၣ်သၣ်ဃံဘၣ်ဒိဘၣ်ထံးဝဲန့ၣ်လီၤ. လၢန့ၣ်အမဲာ်ညါ စးထီၣ်ဖဲအပူၤကွံာ်လါယနူၤအါရံၤထီၣ်န့ၣ် ဒူသထူၣ်ကီၢ်ရ့ၣ်အပူၤ သုးကီၣ်ကးအသုးတဖၣ် ပညိၣ်ဒုးကမျၢၢ်လၢကလံၤကျါတၢ်ဒုးမ့ၢ်ဂ့ၤ drone တၢ်ဒုးမ့ၢ်ဂ့ၤဒီး ခးလီၤကျိဖးဒိၣ်တဖၣ်အဃိ ကမျၢၢ်သံဘၣ်ဒိဘၣ်ထံးတကးဘၣ်အမဲာ်ညါ ဟံၣ်ဃီတၢ်သူၣ်ထီၣ်တၢ်ဖံးအီၣ်မၤအီၣ်လီၢ်ကျဲတဖၣ်စ့ၢ်ကီး ဘၣ်ဟးဂီၤကွံာ်ဝဲခဲအံၤခဲအံၤန့ၣ်လီၤ. ဖဲအပူၤကွံာ် 2024 နံၣ်တနံၣ်တီၢ်ပူၤ ကီၢ်ကရ့ၣ်နံၣ်ဟီၣ်ကဝီၤတဖၣ်အပူၤ ခီဖျိသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤသုးကီၣ်ကးအသုးတဖၣ် မၤကမၣ်ပှၤဂ့ၢ်ဝီခွဲးယာ်တဖၣ်အဃိ လီၢ်ကဝီၤကမျၢၢ်ဘၣ်သံဝဲ 106 ဂၤဝံၤ ဘၣ်ဒိဝဲ 236 ဂၤအဂ့ၢ် ကရ့ၣ်နံၣ်ပှၤဂ့ၢ်ဝီခွဲးယာ်ကရူၢ် KNHRG ပာ်ဖျါဃာ်ဝဲဖဲ လါဖ့ၤဘြူၤအါရံၤ 3 သီအနံၤန့ၣ်လီၤ. လၢလံာ်ပာ်ဖျါအပူၤ ပာ်ဖျါဃာ်ဝဲလၢ လီၢ်ကဝီၤကမျၢၢ်တဖၣ် ဘၣ်တၢ်ပညိၣ်ဒုးအီၤကလံၤကျါတၢ်ဒုးတဖၣ် တၢ်ခးလီၤလၢကျိဖးဒိၣ်တဖၣ်ပာ်ဃုာ် ခီဖျိတၢ်ဒိးလီၤမ့ၣ်ပိၢ်တဖၣ်အဃိ ဘၣ်သံဘၣ်ပှၢ်ဒီးဘၣ်ဒိဘၣ်ထံးဝဲအဂ့ၢ်န့ၣ်လီၤ. တကးဘၣ် ခီဖျိလၢတၢ်ဒုးတၢ်ယၤတဖၣ်အဃိ ကီၢ်ကရ့ၣ်နံၣ်အပူၤ ထံလီၢ်ကီၢ်ပူၤပှၤလိာ်ကမှံဖိ အိၣ်ထီၣ်တုၤ 20,000 ဝံၤ ဟဲအါဒိၣ်န့ၢ်ဒံးအပူၤကွံာ် 2023 နံၣ်အဂ့ၢ် စံးဝဲန့ၣ်လီၤ. ခီဖျိတၢ်ဒုးတၢ်ယၤတဖၣ်အဃိ ပိာ်မုၣ်ဒီးဖိသၣ်တဖၣ် ဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲအနးကတၢၢ်အသိး ဘၣ်ကွၢ်ဆၢၣ်မဲာ်ဘၣ်စ့ၢ်ကီး နီၢ်သးတၢ်ကီတၢ်ခဲတဖၣ်အဂ့ၢ် စံးဝဲန့ၣ်လီၤ. တကးဘၣ် ခီဖျိတၢ်ဒိးတဲာ်ဃာ်စ့မၤဘူၣ်လၢတၢ်ဆီၣ်ထွဲမၤစၢၤပှၤလိာ်ကမှံဖိတဖၣ်အဃိ တၢ်ဆီၣ်ထွဲမၤစၢၤန့ၢ်ဒၣ်ထဲလၢ တၢ်အဒူၣ်အဆၢအတကီၢ်ပူၤလီၤအဂ့ၢ် စံးဝဲန့ၣ်လီၤ. လၢတၢ်န့ၣ်အဃိ ဟီၣ်ခိၣ်ဘီမုၢ်တဖၣ် ကဆီၣ်ထွဲမၤစၢၤဘၣ်ကီၢ်ပယီၤဂ့ၢ်ဝီအဂီၢ်ဒီး ဒ်န့ၣ်အသိး တၢ်ကဟံးန့ၢ်ဂ့ၢ်ဝီလၢသုးကီၣ်ကးမၤကမၣ်သုးဂ့ၢ်ဝီတဖၣ်အဖီခိၣ်အဂ့ၢ်စ့ၢ်ကီး ဃ့ထီၣ်ဃာ်ဝဲန့ၣ်လီၤ. လၢန့ၣ်အမဲာ်ညါ တၢ်ကပတုာ်ကွံာ်တၢ်ဆါလီၤစုကဝဲၤတဖၣ်ဒီး ကဘီယူၤသိတဖၣ်ဆူသုးကီၣ်ကးအဂီၢ်စ့ၢ်ကီး ဃ့ထီၣ်ဃာ်ဝဲန့ၣ်လီၤ. ကရၢလၢထိၣ်ဒွးဟီၣ်ခိၣ်ဖျၢၣ်ကလံၤအကံၢ်စီ IQAir အတၢ်ထိၣ်အတၢ်ဒွးအဖီခိၣ် ဝ့ၢ်တကူၣ်န့ၣ် လၢဟီၣ်ခိၣ်ဒီဖျၢၣ်ကလံၤဘၣ်အၢဘၣ်သီအါကတၢၢ်ဝ့ၢ်စရီပူၤန့ၣ် အိၣ်ဝဲဒၣ်လၢအပတီၢ်နီၣ်ဂံၢ် 2 လံန့ၣ်လီၤ. ဖဲလါဖ့ၤဘြူၤအါရံၤ 3 သီနံၤ ဂီၤ 8 နၣ်ရံၣ် 30 မံးနံးဆၢကတီၢ် တၢ်ထိၣ်တၢ်ဒွးဝ့ၢ်တကူၣ်အကလံၤဘၣ်အၢဘၣ်သီအဖီခိၣ် အိၣ်ဝဲ AQI 26 ဝံၤ တၢ်အံၤလၢ 2025 နံၣ်အပူၤ စံၣ်စိနူၤဒံ မုၢ်နံၤအၢသီကတၢၢ်အဂ့ၢ် တဲဝဲန့ၣ်လီၤ. တၢ်ဒွဲၣ်အူထီၣ်တၢ်ကမှံၤတဖၣ်, တၢ်သူၣ်တၢ်ဖျးအဂီၢ် တၢ်ဒွဲၣ်အူထီၣ်တၢ်တဖၣ်ဒီး တၢ်သူကဟးမ့ၣ်အူတဖၣ်ပာ်ဃုာ် တၢ်သူဝဲသိလ့ၣ်တဖၣ်အါဝဲအဃိ ကလံၤတၢ်ဘၣ်အၢဘၣ်သီဟဲအၢထီၣ်ဝဲအဂ့ၢ် တဲဝဲန့ၣ်လီၤ. တၢ်န့ၣ်အဃိ ဖိသၣ်သးပှၢ်တဖၣ်ဒီးပှၤလၢတၢ်ဆါအိၣ်ပာ်စၢၤတဖၣ် တကြၢးဟးထီၣ်လၢတၢ်ချၢဘၣ်ဒီး မ့ၢ်ဟးထီၣ်ဘၣ်ဖုးန့ၣ် ကကးဘၢဘၣ်အနးဒ့ခံအဂီၢ် ခိၣ်ဃၢၤနၢစၢၣ်ပှၤကူၣ်သ့တဖၣ်ဟ့ၣ်ပလီၢ်ဃာ်ဝဲန့ၣ်လီၤ. စးထီၣ်ဖဲအပူၤကွံာ်လါယနူၤအါရံၤန့ၣ် ဝ့ၢ်တကူၣ်အကလံၤဘၣ်အၢဘၣ်သီဟဲအၢထီၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢ Taiwan ကီၢ်ပဒိၣ်ဝဲၤဒၢးတဖၣ်အပူၤ တၢ်သူတသူတရူးထံကီၢ်ပၢ DCAI အဂီၢ် ဖဲလါဖ့ၤဘြူၤအါရံၤ 3 သီအနံၤန့ၣ် တြီဆၢဃာ်ဝဲန့ၣ်လီၤ. လၢခီၣ်ထံးန့ၣ် ဟ့ၣ်ပလီၢ်ဝဲလၢတၢ်တကြၢးသူဘၣ်ဝံၤအလီၢ်ခံ တဲဝဲလၢတၢ်ဘၣ်ယိၣ်အိၣ်လၢတၢ်ဘံၣ်တၢ်ဘၢအဂီၢ်ဝံၤ တြီဃာ်ဝဲန့ၣ်လီၤ. Taiwan ကီၢ်လၢဘၣ်တၢ်ပၢဆှၢအီၤလၢ democracy သနူအံၤ ပာ်ဝဲဒ်အစုတီၤဖီလာ်အသိးဝံၤ မၤပျံၤမၤဖုးတၢ်လၢသုးဂ့ၢ်ဝီ ထံရူၢ်ကီၢ်သဲးဂ့ၢ်ဝီအံၤ လၢအပူၤကွံာ်လံၤလံၤ တၢ်သူတရူးထံကီၢ်တၢ်သ့တၢ်ဘၣ်တဖၣ်န့ၣ် တၢ်ဘၣ်ယိၣ်အိၣ်ဝဲန့ၣ်လီၤ. Taiwan တၢ်ကစီၣ်တၢ်ရဲၣ်တၢ်ကျိၤတၢ်ဘံၣ်တၢ်ဘၢအဂီၢ် လၢပဒိၣ်ဝဲၤကျိၤတဖၣ်ပူၤ တၢ်တြီဃာ်တၢ်သူဝဲ DC အဂ့ၢ် ဆၢထၢၣ်ဝဲလၢပဒိၣ်တၢ်အိၣ်ဖှိၣ်အပူၤအဂ့ၢ် ကိတိာ်ခိၣ်ကျၢၢ် ဆိၣ်ကၠိၣ်တၢ် ဝဲၤဒၢးပာ်ဖျါဝဲလၢတၢ်ဘိးဘၣ်ရၤလီၤအပူၤန့ၣ်လီၤ. ဘၣ်ယိၣ်ဝဲလၢ DC အတၢ်ဂ့ၢ်တၢ်ကျိၤတဖၣ် ကတုၤဆူတရူးအိၣ်အဂ့ၢ် တၢ်ဘိးဘၣ်ရၤလီၤအပူၤတဲဃာ်ဝဲလီၤ. ဖဲလါယနူၤအါရံၤ 31 သီနံၤန့ၣ် Taiwan အ digital ကိတိာ်ဝဲၤကျိၤတခီတဲဃာ်ဝဲလၢ ပဒိၣ်ဝဲၤကျိၤအပူၤ တၢ်တကြၢးသူ DC ဘၣ်ဆၣ် တဲဃာ်ဝဲအါဒု တတဲဖျါဝဲလီၤတံၢ်ဘၣ်. ကလံၤထံးကီၢ်ခိရံယါ, ဖရၣ်စ့ၣ်, အံၣ်တလံၤဒီး Ireland ထံကီၢ်တဖၣ်ပာ်ဃုာ် လၢထံကီၢ်အဂၤပှၤဘၣ်မူဘၣ်ဒါတဖၣ်စ့ၢ်ကီး ပှၤလၢသူ DC အတၢ်ဂ့ၢ်တၢ်ကျိၤတဖၣ် ခီပနံၣ်လဲၤသူဝဲဖဲလဲၣ်န့ၣ် သမံသမိးဝဲန့ၣ်လီၤ.